လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ TNN World အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ဒီပုၢ်ဒီဝဲၢ်သ့ၣ် အဝဲကွဲးလီၤဝဲဒၣ်အခိၣ်တီတဲဝဲ อิหร่านเตือนสหรัฐ พร้อมกลับสู่ภาวะสงคราม หากเจรจาไม่บรรลุผล အဝဲန့ၣ်မ့ၢ်တၢ်ကစီၣ်အခိၣ်တီ Iran အဝဲ ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢတၢ်ကတိၤသကိး တၢ်ပတုာ်တၢ်ခး ဒီးအမဲရကၤမ့ၢ်တကဲထီၣ်ပာ်ထီၣ်ဘၣ်န့ၣ် Iran သနာ်က့အိၣ်ကတီၤဃာ်သးလၢတၢ်ဒုးကကဲထီၣ်ဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီကွဲးလီၤဝဲဒၣ်ဖဲ 17 5 2026 ဖဲမုၢ်ဆါခီ 12 နၣ်ရံၣ် 3 ပနံးန့ၣ်လီၤ. လၢအမဲရကၤတကပၤသနာ်က့ လီၤဂာ်ဘၣ်ယၤအသုအတၢ်ဟူးတၢ်ဂဲၤအိၣ်ကန့ၣ်ယ့ၣ် တဲဝဲဒၣ်လၢတၢ်ကတိၤသကိးတၢ်ပတုာ်တၢ်ခး ဝံၤဘျီမၤတၢ်အၢၣ်လီၤ မ့ၢ်တကဲထီၣ်ပာ်ထီၣ်ဘၣ်ဒီး အမဲရကၤတကပၤသနာ်က့ တဲဝဲမ့ၢ်ဘၣ်စးထီၣ်ကဒီးတၢ်ဒုးကစးထီၣ်ဝဲဒၣ်လီၤ. လၢတၢ်န့ၣ်အဃိ Iran တကပၤသနာ်က့ တဲဝဲဒၣ်သးအိၣ်ကတီၤဃာ်သးလံက့ၤ မ့ၢ်ဘၣ် တၢ်ဒုးမ့ၢ်စးထီၣ်ကဒီးလၢအသီတဘျီန့ၣ် အဝဲန့ၣ် နးဘူၣ်ဘူၣ်ယၤဘူၣ်ဘူၣ်လီၤ ပျံၤလီၤသးလူးဝဲန့ၣ် တၢ်ကစီၣ်ကွဲးဝဲဆူမဲာ်ညါ အဝဲပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် Iran အထံဂုၤကီၢ်ဂၤဝဲၤကျိၤခိၣ် Abbas Araghchi အဝဲတဲဝဲဒၣ်ကကးအံၤ တဲဝဲဒၣ် Iran အိၣ်ကတီၤဃာ်အသးလၢ ကနုာ်လီၤကဒီးဝဲဒၣ်လၢတၢ်ဘံဘူ စၢၤသၢ ခီပညီလၢတၢ်ဒုးတၢ်ယၤတကပၤ ဒီးအမဲရကၤတဘျီကဒီး ဟဲသးခီဖျိလၢတဲဝဲတၢ်ကတိၤသကိး တၢ်ပတုာ်တၢ်ခးဒီးမၤတၢ်အၢၣ်လီၤလၢ ပကတဲကလဲၣ်ဃီလဲၣ် လၢမၤတ့ၢ်လံဝဲအါဘျီအံၤမး ကဲထီၣ်ပာ်ထီၣ်တသ့နီတဘျီဘၣ်န့ၣ် ဒီးအဝဲစံးဝဲဒၣ်ကကးအံၤ တဲဝဲတၢ်အၢၣ်လီၤတခါလၢ်လၢ်မ့ၢ်ဂ့ၤ လၢမ့ၢ်တကဲဘျုးကဲဖှိၣ်လၢ Iran အဂီၢ်ဘၣ် Iran တူၢ်လိာ်အၢၣ်လီၤဝဲဒၣ်မ့ၢ်တန့ၢ်ဘၣ်န့ၣ်ဒုး တမၤဝဲဒၣ်ဘၣ်. အဃိသတးဒီးမ့ၢ်ဘၣ်ဒုးဒီးဒုးလီၤ. လၢ Iran တကပၤသနာ်က့ တဲပာ်ဖျါထီၣ်ဝဲဒၣ် အပတီၢ်တုၤလၢန့ၣ်ညါ ဝံၤဘျီန့ၣ် Abbas Araghchi အဝဲစံးကဒီးဝဲဒၣ်ကကးအံၤ တဲဝဲဒၣ် တၢ်ဒုးလၢအမဲရကၤဒီးအံၣ်စရ့လးစးထီၣ်ဝဲဒၣ်ဒီး Iran န့ၣ် ဒုးကဲထီၣ်တၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ် လၢ Iran အကီၢ်တကးဘၣ် ဒုးကဲထီၣ်စ့ၢ်ကီးတၢ်ဟးဂီၤလၢမုၢ်ထီၣ်ခၢၣ်သး ဒီးပထံၣ်ဘၣ်စ့ၢ်ကီးတဲဝဲဒၣ် ခီဖျိလၢတၢ်ဒုးတၢ်ယၤလၢအမဲရကၤဒီးအံၣ်စရ့လးစးထီၣ်ဝဲဒၣ် တဘျီညါအံၤန့ၣ် တၢ်ကီတၢ်ခဲသ့ၣ်တဖၣ်က့ၤဘၣ်ကဒါက့ၤပှၤအမဲရကၤဖိ က့ၤဘၣ်ကဒါဝဲဒ်လဲၣ်န့ၣ် တဲဝဲဒၣ် တၢ်ပှ့ၤတၢ်ကလံၤသ့ၣ်တဖၣ် ဒိၣ်ထီၣ်ဖးဒိၣ်ဖးအါညါ လၢအမဲရကၤကီၢ်တကပၤသနာ်က့ထံၣ်ဘၣ် တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လီၤ. တၢ်ပှ့ၤတၢ်ကလံၤအါမံၤအါမျိုး ဒိၣ်ထီၣ် ဟဲသးခီဖျိလၢတၢ်ကးတံာ်ဝဲဒၣ် Hormuz အတၢ်လီၢ်အံၤန့ၣ်လီၤ. အဝဲန့ၣ်ဒီး အတဲတၢ်တခါန့ၣ် အတၢ်ဘၣ်က့ၤ ဟဲသးခီဖျိလၢတၢ်ဒုးတၢ်ယၤလၢအမဲရကၤစးထီၣ်ဝဲအသိးန့ၣ် တဲဝဲဒၣ် တၢ်ပှ့ၤတၢ်ကလံၤဒိၣ်ထီၣ်လၢပှၤအမဲရကၤဖိဂီၢ်ဖးန့ၣ် အဝဲန့ၣ်တၢ်လၢအမဲရကၤတူၢ်ဘၣ်ဝဲ နီၢ်ကီၢ်န့ၣ်ဒုးတမ့ၢ်ထဲအမဲရကၤဘၣ် ပှၤတူၢ်ဘၣ်ဟီၣ်ခိၣ်ဒီတဖျၢၣ်လီၤ. အဝဲ Abbas Araghchi န့ၣ် အဝဲ post လီၤကဒီးဝဲဒၣ်လၢ X အပူၤ အဝဲတဲဝဲဒၣ်ကကးအံၤ တၢ်လၢပှၤအမဲရကၤဖိ သ့ၣ်ညါဘၣ်ဝဲဒၣ်လံန့ၣ် အခီပညီလၢတၢ်ဒုးတၢ်ယၤတဘျီညါအံၤန့ၣ် အိၣ်ဒီးအလုၢ်အပှ့ၤ လၢပှၤအမဲရကၤဖိသ့ၣ်တဖၣ်ကဘၣ်လိာ်ဝဲဒၣ်န့ၣ်လီၤ. အခီပညီန့ၣ် တဲဝဲဒၣ်လၢအမဲရကၤမ့ၢ်ဃုထၢကျဲ လၢကဒုးဒံးဒီး Iran ခါဆူညါန့ၣ် အမဲရကၤသနာ်က့ ကဘၣ်အိၣ်ကတီၤဃာ်သး လၢတၢ်ပှ့ၤတၢ်ကလံၤသ့ၣ်တဖၣ်ကဒိၣ်ထီၣ်ဆူမဲာ်ညါသ့ဒံးဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပမ့ၢ်ဘၣ်ကွၢ်ကဒါက့ၤ လၢတၢ်မၤဝဲဒၣ်တၢ်အၢၣ်လီၤ လၢ Iran ဒီးအမဲရကၤလၢခံခီခံကပၤလၢ ကပတုာ်ဘၣ်တၢ်ခးအဂီၢ်န့ၣ်ဒီး တဲဝဲခါခါအံၤန့ၣ် ခံကပၤလၢာ်န့ၣ် ဂုာ်ကျဲးစၢးဝဲဒၣ်သပှၢ်ပှၢ်လီၤ. အမဲရကၤသနာ်က့ ဂုာ်ကျဲးစၢးသပှၢ်ပှၢ်, လၢ Iran သနာ်က့ ဂုာ်ကျဲးစၢးသပှၢ်ပှၢ်, ဒီး Pakistan သနာ်က့ ဒ်အဝဲမ့ၢ်ဝဲ ခၢၣ်စး လၢသုးကျဲၤတၢ်လၢကီၢ်ခံဘ့ၣ်အဘၢၣ်စၢၤအံၤသနာ်က့ ဂုာ်ကျဲးစၢးသပှၢ်ပှၢ် ဘၣ်ဆၣ်သနာ်က့ဒီး တဲဝဲဒၣ်ပှၤ တကပၤဘၣ်တကပၤန့ၣ်ဒီး အတၢ်ဘၣ်သးတအိၣ်နီတကပၤဘၣ်. အမဲရကၤဃ့ထီၣ်ကါအံၤ, အဝဲ Iran ဃ့ထီၣ်ကါန့ၣ် အမဲရကၤကွၢ်ဃီၤဝဲဒၣ် Iran အတၢ်ဃ့ထီၣ်, Iran ကွၢ်ဃီၤအမဲရကၤအတၢ်ဃ့ထီၣ်, ဘျံးခိၣ်ကိးကပၤဒဲးသွါ, တၢ်ကဲထီၣ်ပာ်ထီၣ်တအိၣ်ဘၣ်. Iran ဃ့ထီၣ်ဒီးအမဲရကၤတူၢ်လိာ်တန့ၢ်, အမဲရကၤဃ့ထီၣ်ဒီး Iran တူၢ်လိာ်တန့ၢ်. အဃိသတးဒီးန့ၣ်ဒီး အဝဲန့ၣ် အဲၣ်ဒိးစံးဝဲဒၣ်လၢ ကျဲလၢကဟးထီၣ်အဂီၢ်လီၤလီၤဆဲးခါအံၤန့ၣ်ဒုး တထံၣ်န့ၢ်ကျဲဒံးဘၣ်. ဝံၤဘျီန့ၣ်ဒီး အဝဲ Iran president ခံဂၤတဂၤ အမံၤလၢ Mohammad Reza Aref အဝဲတဲဝဲဒၣ်ကကးအံၤ တဲဝဲဒၣ်လၢ Iran တပျဲတဟ့ၣ်အခွဲးလၢဒုၣ်ဒါသ့ၣ်တဖၣ် ကဆှၢထီၣ်ဆှၢလီၤဝဲဒၣ် အတၢ်စုကဝဲၤလၢ Hormuz အပီၣ်လဲၣ် လီၤအံၣ်န့ၢ်လၢၤဘၣ်. ဝံၤဘျီန့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကးအံၤ ဒီး Iran န့ၣ် ကစးထီၣ်အိးထီၣ်ဝဲဒၣ် တၢ်စံၣ်ထီၣ်စံၣ်လီၤ ဖဲ Hormuz န့ၣ် အကျဲအတၢ်သိၣ်တၢ်သီ ဖဲအဆိအချ့အံၤလီၤ. ဝံၤဘျီန့ၣ် ကထၢစ့ၢ်ကီးဝဲဒၣ် တၢ်စံၣ်ထီၣ်စံၣ်လီၤသ့ၣ်တဖၣ်အလုၢ်အပှ့ၤန့ၣ်လီၤ. အဝဲန့ၣ်ဒုး အခီပညီ ဟုတ်ပြီလံ, တမံၤဂ့ၤတလါဂ့ၤဒုး Hormuz န့ၣ်ဒုး Iran တပျၢ်ဝဲဒၣ်ဘၣ်, ကဘၣ်ဃုတၢ်ဘၣ်ဘျုးဘၣ်ဖှိၣ်ဖဲ တၢ်စံၣ်ထီၣ်စံၣ်လီၤကျဲတဘိအံၤတုၤလၢအန့ၢ်တစု, ဒီးယကွၢ်လီၤဂာ်လၢအမဲရကၤသနာ်က့ ပှၤအခိၣ်သၣ်ဃံဃ့ကလီၤနၤ, ဘှီဝဲဒၣ်တဘၣ်က့ဘၣ် ဘၣ်ဃးဒီး Iran ဒီးတၢ်ကွံကတုာ်တခါအံၤန့ၣ်, အပတီၢ်တုၤလၢခါခါအံၤန့ၣ်ဒုး control ဝဲဒၣ်, ပမ့ၢ်တဲညီန့ၢ်လၢာ်လၢာ်ဆ့ဆ့ဒီး ဘၣ်စၢၤသုတကမၣ်ဘၣ် လီၤဂာ်ဘၣ်ယၤတၢ်တခါအံၤ, အပတီၢ်တုၤလၢတဲဝဲဒၣ် ကထုးထီၣ်ဝဲဒၣ် တၢ်ဘျၢ ကဲနစံၣ်ထီၣ်စံၣ်လီၤဖဲ Hormuz န့ၣ် နကဘၣ်မၤဒ်လဲၣ် နအိၣ်ဟဲနုာ်, နကဘၣ်မၤဒ်လဲၣ် နအိၣ်ဟးထီၣ် နကဘၣ်မၤဒ်လဲၣ် ဝံၤဘျီန့ၣ်ဒီး ကထၢဃုာ်ဝဲဒၣ်တၢ်ခိတၢ်သွဲ, အခီပညီပတီၢ်တုၤလၢနထၢတၢ်ခိတၢ်သွဲမ့ၢ်န့ၢ်ဒီး ပကတဲတ့ၢ်မးလၢပီၣ်လဲၣ်တခါန့ၣ် ကဲနတၢ်လံ, ကဲနတၢ်လံ, အီၣ်လံဝဲန့ၣ်, အဃိသတးဒီးန့ၣ်ဒီး တၢ်တခါန့ၣ်ဒုး အဝဲ ဟုတ်ပြီ ပှၤတၢၢ်လီၤ. ဝံၤဘျီတၢ်ကစီၣ်ကွဲးက့ၤဝဲဒၣ်အဆူမဲာ်ညါတက့ၢ် တဲဝဲဒၣ် Russia အမီၤသီလါအိၣ်ဝဲဒၣ်လၢ UN အပူၤ အမံၤလၢ Mikhail Ulyanov အဝဲ စံးဝဲဒၣ်ကကးအံၤ တဲဝဲဒၣ် Russia ထံၣ်ဃုာ်ဝဲဒၣ်ဒီးတရူး ထံၣ်ဃုာ်ဝဲဒၣ်ဒီးတရူးလၢတဲဝဲဒၣ် ကဘၣ်အိၣ်ဒီးတၢ်ပတုာ်တၢ်ခး လီၤတံၢ်လီၤဆဲး ဆူမဲာ်ညါတၢ်ခးလိာ်သးသုတကဲထီၣ်လၢၤတဂ့ၤ. အဝဲန့ၣ် Russia ထံၣ်ဃုာ်ဝဲဒၣ်ဒီးတရူး ဝံၤဘျီန့ၣ် ထံၣ်ဃုာ်ကဒီးဝဲဒၣ်တခါလၢ Hormuz တၢ်စံၣ်ထီၣ်စံၣ်လီၤကျဲန့ၣ် ကဘၣ်မ့ၢ်တၢ်စံၣ်ထီၣ်စံၣ်လီၤကျဲလၢအသဘျ့, အဝဲန့ၣ် Russia သနာ်က့တဲဝဲဒၣ်လၢသးထံၣ်ဃုာ်ဒီးတရူးလၢတၢ်ဂ့ၢ်တခါအံၤန့ၣ်လီၤ. တၢ်တခါအံၤ မၤတဘၣ်လၢၤဘၣ် တၢ်ကစီၣ်ဒုးကွဲးဝဲတုၤဖဲန့ၣ်လီၤ. ဒီးတၢ်တခါအံၤန့ၣ်ဒုး ယဆိကမိၣ်သးလၢအဝဲ အမဲရကၤဘှီမ့ၢ်တဘၣ်လၢၤဘၣ်ဒီး တဲညီလိၤလိၤမး ယကနၣ် လဲၤက့ၤဘၣ်ယၤလၢ ဘှီက့ၤဝဲတသ့တဘၣ်လၢၤဘၣ်တၢ်တခါအံၤ, အဃိန့ၣ်ဒီး ဘှီမ့ၢ်တဘၣ်လၢၤဘၣ်ဒီး ယဆိကမိၣ်သးနဘၣ်အးလီၤက့ၤလၢတရူးဒီး Russia စုပူၤလီၤ. မၢကွၢ်သိၣ်က့ၤအပုၢ်ဒ့ အဝဲ Iran တစဲးဖိ, ယဆိကမိၣ်သး မ့မ့ၢ်လၢကီၢ်ခံဘ့ၣ်န့ၣ် မ့ၢ်ကွၢ်သိၣ်ဝဲဒၣ်ဘၣ်တဘၣ် ကညီတစဲးဖိအတဲတဘၣ်က့ဘၣ်, ဘၣ်မနုၤအဃိသတးလဲၣ် အဝဲ အကတိၤတၢ်ကတိၤတဖျၢၣ်ဃီမး မ့ၢ်တဲလိၤလိၤအသူဝဲ ကီၢ်သၢဘ့ၣ်န့ၣ် အိၣ်တပၤဃီ, တအိၣ်တပၤဃီဒီးအမဲရကၤဘၣ်. အဃိန့ၣ်ဒီး ယဆိကမိၣ်သးမ့ၢ်ကွၢ်သိၣ်လိာ်သးမ့ၢ်အတၢ်ကညီတစဲးဖိဧါ, မ့မ့ၢ်လီၤလီၤဆဲးခဲခါအံၤန့ၣ်ဒုး ကဲထီၣ်လၢၤဘၣ်, မ့ၢ်ဘၣ်ကွၢ်လၢတၢ်ကစီၣ်န့ၣ်ဒုး Iran ဒီးတပျံၤအမဲရကၤဘၣ်, မ့ၢ်ဘၣ်စးထီၣ်ကဒီးတၢ်ဒုး ဒုးဘူးဘၣ်နီတမံၤဘၣ်တဲဝဲ, မ့ၢ်ဘၣ်စးထီၣ်ကဒီးတၢ်ဒုးဒုးသ့လီၤ. ဒီးတၢ်ကစီၣ်လၢအပူၤကွံာ်အိၣ်တခါ အဝဲကွဲးဝဲ တဲဝဲဒၣ်လၢ Iran ခဲခါအံၤန့ၣ်မး အဝဲ စးထီၣ်မၤမူထီၣ်ဂဲၤထီၣ်က့ၤဝဲဒၣ် ကျိချံမျိာ်သၣ် အလီၢ်အကျဲလၢပှၤခးဟးဂူာ်ဟးဂီၤကွံာ်အတၢ်သ့ၣ်တဖၣ်န့ၣ် မၤမူထီၣ်ဂဲၤထီၣ်က့ၤဝဲ ခဲခါအံၤတဲဝဲတၢ်ကဟဲက့ၤကဒါက့ၤမျးကယၤပှဲၤပှဲၤလံ. တၢ်ကစီၣ်န့ၣ်ကွဲးဝဲဒၣ်ကကန့ၣ်မး, အဃိသတးဒီးန့ၣ် မ့ၢ်ဘၣ်စ့ၢ်ကီးကဒီးအမဲရကၤနာ်က့အသူဝဲတပျံၤဘၣ်. အဝဲန့ၣ်ဒီး တၢ်ကစီၣ် လၢဘၣ်တၢ်ပာ်ဖျါဃာ်ဝဲဒၣ် လၢ TNN World ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး တခီညါအံၤမၤသး အဝဲလီၤစှၤအဃိ ယတတဲဂ့ၤဘၣ်တံၤသကိးဘၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤတံၤဖိသကိးဖိထဲအံၤလီၤ. တၢ်ဘျုး.